ပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. န့ၣ်လၢက့ၤလီၤ. တနံၤအံၤန့ၣ် ယကဒုးသ့ၣ်ညါသုတၢ်ကစီၣ်ကိၢ်ကိၢ်လၢၤလၢ လၢပယီၤသ့ၣ်တဖၣ်အံၤ အတၢ်ကူၣ်အၢကူၣ်သီ ကူၣ်မၤဟးဂီၤပပှၤကလုာ်သ့ၣ်တဖၣ်အံၤန့ၣ် တကတၢၢ်တကတာ်ဝဲဘၣ်. မၢပပှၤကလုာ်ဒဲကဒဲ ခးလိာ်အသး, ဒီးအခဲအံၤန့ၣ်နီၤ တနံၤညါအံၤ လါကၢထီၣ် 24 သီ 2021 နံၣ်နီၤ အဝဲ ပယီၤကဘီယူၤဒုးသုးန့ၣ် ဟဲဆှၢတၢ်သၢဘျီလၢဒ့မုၢ်နိၣ်တကပၤနီၤ, ဂီၤခီ 8 နၣ်ရံၣ် မံးနံး 30 နံၣ် ဟဲဝဲတဘျီ, နၣ်ရံၣ် 15 17 မံးနံးန့ၣ် ဟဲကဒီးဝဲတဘျီ, ဒီး 11 နၣ်ရံၣ် 11 မံးနံးန့ၣ် ဟဲကဒီးဝဲတဘျီနီၤ. အတၢ်မ့ၢ်အီၤတခီန့ၣ် မ့ၢ်ဒ်သိးဒီး ကမၤပျံၤမၤဖုးဝဲဒၣ်ထံဖိကီၢ်ဖိသ့ၣ်တဖၣ်, ဒီးဒ်သိးဒီးမၤဟးဂီၤ မၤလီၤမၢ်ကွံာ်ပပှၤကလုာ်ကန့ၢ်အဂီၢ်န့ၣ် ဂုာ်ကျဲးစၢးလၢကျဲအဘိဘိန့ၣ်လီၤ. မၢပပှၤကလုာ်ကဒဲကဒဲ ဒုးလိာ်ယၤလိာ်အသး, ဒီးခူသူၣ်ထီၣ်ဝဲအမဲာ်အနါ, အဃိသတးန့ၣ် ယဃ့ကညးလၢပပှၤကလုာ်အိၣ်လၢဟီၣ်ခိၣ်ချၢဃံ ပပှၤကလုာ်အိၣ်လၢဟီၣ်ခိၣ်ချၢဃံသ့ၣ်တဖၣ် ဝံသးစူၤနီၤ, တဂၤလၢတၢ်စူၢ်တၢ်နာ်ဒၣ်ဝဲဝဲ, တဂၤလၢတၢ်ဘူၣ်တၢ်ဘါဒၣ်ဝဲဝဲန့ၣ် မ်ပကသ့ၣ်နီၣ်သကိး ပပှၤကလုာ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ် တၢ်ထုကဖၣ်န့ၣ်တက့ၢ်နီၤ. ပပှၤကလုာ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် မၤသးဒ်သိးသ့ၣ်တထူၣ်န့ၣ်လီၤ. ဝဲဒၣ်န့ၣ် ပမၤသးဒ်သိးသ့ၣ်ဒ့သ့ၣ်လးသ့ၣ်တဖၣ်လီၤ. သ့ၣ်တထူၣ်တုၤလၢတၢ်ကူၣ်ဝံၤအီၤမ့ၢ်န့ၢ်န့ၣ် သ့ၣ်ဒ့သ့ၣ်လးသ့ၣ်တဖၣ်န့ၣ် သံစ့ၢ်ကီးခဲလၢာ်န့ၣ်လီၤ. အဃိသတးန့ၣ် ဒ်တဲတ့ၢ်သုအသိး ဝံသးစူၤ တဘၣ်သးပ့ၤနီၣ်ပပှၤကလုာ်တဂ့ၤနီၤ. တဂၤလၢတၢ်စူၢ်တၢ်နာ်မ့ၢ်ဂ့ၤ, တဂၤလၢတၢ်ဘူၣ်တၢ်ဘါဒၣ်ဝဲန့ၣ် ဖဲပမၤသ့အလီၢ်န့ၣ် ပကမၤသကိး ဃူဃူဖိးဖိး မုၢ်တနံၤန့ၣ် တၢ်ပၢၢ်ဆၢန့ၣ် ကမၤနၢၤတၢ်သပှၢ်ကတၢၢ်န့ၣ် ပသမၢလီၤတအိၣ်ဘၣ်နီၤ. အဃိသတးန့ၣ် မ့ၢ်ဒၣ်တၢ်ဒုးသ့ၣ်ညါသုကိၢ်ကိၢ်လၢၤလၢၤတနံၤညါအံၤ, ဒီးယဃ့ကညးလၢ ပပှၤကလုာ်သ့ၣ်တဖၣ်ကပာ်သူၣ်ပာ်သးနီၤ. တၢ်ကစီၣ်လၢယဒုးသ့ၣ်ညါသုတနံၤညါန့ၣ် မ့ၢ်ဒၣ်ဖုၣ်ကိာ်ဖိ မ့ၢ်ဒၣ်ပှဲၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ်တက့ၢ်.